ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပဝဲကညီဖိလၢလီၢ်ကီဘၣ်လၢကညီအိၣ်ဒီးကီၢ်သ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယအိၣ်ဒီးတၢ်ကစီၣ်တခါလၢ အလီၢ်အိၣ်ဝဲဒၣ်လၢယကဘၣ်ဟဲဒုးသ့ၣ်ညါဘၣ်ဝဲဒၣ်ကမျၢၢ်ထံဖိကီၢ်ဖိလၢကီၢ်ပူၤမ့ၢ်ဂ့ၤ ကီၢ်ချၢမ့ၢ်ဂ့ၤလၢ ဘၣ်ဃးဒီး အဝဲန့ၣ် KTLA ဒီး KNLA အတၢ်ဂ့ၢ်တၢ်ကျိၤတစဲးဖိ, ဒီးအါဒၣ်တက့ၢ်န့ၣ်ယၤန့ၣ် ယတညီနုၢ်တဲလီၤတၢ်လၢတၢ်ဆၢကတီၢ်တကတီၢ်အံၤဘၣ်. ခီဖျိလၢယအိၣ်ဒီးတၢ်လဲၤတၢ်က့ၤလၢတနံၤညါအံၤအဃိန့ၣ် ယကဘၣ်ဟံးန့ၢ်တၢ်ဆၢကတီၢ်ဒီးတဲလီၤဆိ တၢ်လၢ တကတီၢ်ညါတစဲးဖိ, တၢ်ဂ့ၢ်တၢ်ကျိၤလၢယကတဲခီန့ၣ် တၢ်ကဲထီၣ်သးဒီး အဝဲန့ၣ် ဆီကဆီသုးတြိၤ တနီသရံၣ်ကီၢ်ခီ လၢသုးခိၣ်ဆါကညီအသုးရ့ၣ် ခီတကပၤန့ၣ် တၢ်အိၣ်သးတၢ်ကဲထီၣ်သးဒ်အံၤ, လၢအပူၤကွံာ်န့ၣ် ပနၢ်ဟူဘၣ်လၢ သုးက့လွံၢ်အသုး KNLA သုးက့ဃု ဒီးသုးက့လွံၢ်အသုးပာ်ဖှိၣ် လၢလဲၤဝဲဒၣ်လၢသုးခိၣ်ဆါကညီသ့ၣ်အပှၤကျါဒီး လၢမၢဝဲဒၣ်လဲၤဒီးဘ့ၣ်လီၤဝဲ KTLA အပဲတစ့း, ဒီးမၢဝဲဒၣ်လၢထီထီၣ်က့ၤလၢ အဝဲန့ၣ် KNLA သုးက့ဃုအပဲတစ့းန့ၣ် တၢ်အိၣ်သးန့ၣ် တၢ်ဂ့ၢ်ပိာ်ထွဲဒီးအခံဒ်အံၤ, ဖဲအဝဲသ့ၣ်လဲၤလၢ သုးခိၣ်ဆါကညီသ့ၣ်အပှၤကျါန့ၣ် သုးခိၣ်ဆါကညီခီန့ၣ် ကဲဝဲဒၣ် KTLA သုးရ့ၣ်ခိၣ် သုးခိၣ်ဆါကညီအပှၤ KTLA န့ၣ် ဖီၣ်တံၢ်ဃာ်ဝဲဒၣ် အဝဲန့ၣ် KNLA အပှၤန့ၣ် သုးက့လွံၢ် သုးက့ဃုအပှၤန့ၣ် သုးက့လွံၢ်ဒီးသုးက့ဃု KNLA လၢသုးက့လွံၢ်ဒီးသုးက့ဃုအပှၤခီန့ၣ်လဲၤန့ၣ် အတၢ်မိၣ်န့ၢ်သးလီခီန့ၣ် ဒ်သိးဒီး မၢဝဲဒၣ် KTLA န့ၣ် ဘ့ၣ်လီၤကွံာ်အပဲတစ့း, အဝဲန့ၣ် တၢ်ပနီၣ် လီၢ်လၤတၢ်ပနီၣ် အခီပညီ KTLA အပဲတစ့းန့ၣ် ဘ့ၣ်လီၤကွံာ် KTLA တဘ့ၣ်လီၤဘၣ်အမဲာ်ညါန့ၣ် တၢ်အိၣ်သးန့ၣ် ကဲထီၣ်သးဒ်အံၤ, ကယဲၢ်မ့ၢ်အဝဲသ့ၣ်လဲၤန့ၣ် KTLA ဖီၣ်တံၢ်ဃာ်ခဲလၢာ်အပှၤန့ၣ်ဒီး အဝဲသ့ၣ်ဃ့ဆီတလဲက့ၤဝဲဒၣ် လၢတဘျီအခါ သုးခိၣ်ကျ့ကျ့န့ၣ် အဝဲဒၣ်အိၣ်လၢ KTLA အကျါ, ဒီးက့ၤလီၤဒၣ်က့ၤလၢ အဝဲန့ၣ် သုးက့လွံၢ်အပှၤကျါ သုးက့က့ၤမၤသကိးက့ၤဒၣ်ဒီး KNU သုးက့လွံၢ်ဒီးသုးက့ဃု သုးခိၣ်မူဂ့ၤသ့ၣ်အပှၤ ဒီးက့ၤလီၤကၠီၣ်ဃုာ်ဝဲဒၣ်ဒီး KTLA အကျိ လၢအဝဲဂဲၤဆၢထၢၣ်တုၤလၢ KTLA ခါန့ၣ်ဒီး ကမျၢၢ်ဆီၣ်ထွဲဝဲဒၣ် သုးခိၣ်ကျ့ကျ့န့ၣ်ဒီး တုၤမ့ၢ်အက့ၤလီၤလၢ KNLA လၢသုးက့လွံၢ်အကျါန့ၣ်ဒီး က့ၤလီၤကၠီၣ်ဃုာ်ဝဲဒၣ်တၢ်စုကဝဲၤသ့ၣ်တဖၣ်န့ၣ် ဒီး တုၤမ့ၢ်ပှၤဖီၣ်န့ၢ်ချၢဝဲဒၣ်သုးက့ဃုအပှၤလၢလဲၤမၢဝဲဒၣ် KTLA ဘ့ၣ်လီၤဝဲအပဲတစ့းန့ၣ်ဒီး ပှၤဖီၣ်တံၢ်ဃာ်ခဲလၢာ်ဝံၤဒီး ပှၤဃ့ဆီတလဲဒၣ်က့ၤလၢအခီပညီခီန့ၣ် ဟဲကၠီၣ်န့ၢ်က့ၤပကျိ ဒီးပကဟ့ၣ်လီၤက့ၤသု အဝဲ သုပှၤ ပကဟ့ၣ်လီၤက့ၤသုပှၤ အခီပညီ အံၤကျိအံၤပှၤကညီအၢယါန့ၣ်မး လၢတၢ်န့ၣ်အဃိဒီး ခီဖျိလၢအဝဲသ့ၣ်မၤဒ်န့ၣ် ဒီးခီဖျိလၢ KTLA မၤဝဲဒ်န့ၣ်အဃိဒီး အခီပညီခီန့ၣ် သုးခိၣ်ကျ့ကျ့ ဟ့ၣ်လီၤဝဲဒၣ်တၢ်ကလုၢ်လၢ ပှၤဟဲဆှၢန့ၢ်က့ၤ တၢ်စုကဝဲၤ အခါ 10 ကျိထီန့ၣ်အခါ 10 ဒီးကျိဖုၣ်န့ၣ်ခံခါ အဝဲန့ၣ်ဝံၤဒီး တၢ်လၢယအဲၣ်ဒိးဟဲတဲဒုးနၢ်ဟူဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိလၢတကတီၢ်ညါအံၤ ဘၣ်ဃးဒီး တၢ်ကဲထီၣ်သးလၢသုးက့လွံၢ်တကပၤ လၢတၢ်န့ၣ်အဃိဒီး အဝဲန့ၣ်ပကတဲဒ်လဲၣ် တုၤလၢတၢ်အိၣ်သး တၢ်ဘၣ်ဂ့ၢ်ဂီၢ်အသးမၤအသးဒ်န့ၣ်န့ၣ် တခီဒီးတခီအဘၢၣ်စၢၤဒုး ပကတဲလဲၣ် တမ့ၢ်လၢ အခီပညီန့ၣ် တၢ်နာ်န့ၢ်လိာ်သးမ့ၢ်ဂ့ၤဒီး တၢ်ခီပညီတၢ်ဖံးသကိးမၤသကိးမ့ၢ်ဂ့ၤနာ်က့ဒုး ယဆိကမိၣ်န့ၣ် အဝဲ ခီပညီန့ၣ် တၢ်အိၣ်သးဒုးလၢ ကလီၤကဆှးဒီး ကလဲၤသးဒီးအဂ့ၢ်အဝီဒုး တအိၣ်ဘၣ်. ယဆိကမိၣ်န့ၣ်တအိၣ်ဘၣ်. လၢတၢ်န့ၣ်အဃိဒီး လၢ KTLA တကပၤနာ်က့ဒီး ကိးကပၤဒဲး ကိးတီၤဒဲးဒုးကဘၣ်အိၣ်ဒီးတၢ်ပလီၢ်ပဒီသးလၢတၢ်အကပၤကပၤ ဒ်ပဟ့ၣ်ဂံၢ်ဟ့ၣ်ဘါလိာ်သးလၢအပူၤကွံာ်အသိးလီၤ. လၢတၢ်န့ၣ်အဃိဒီး တကတီၢ်ညါအံၤန့ၣ် တၢ်ဂ့ၢ်လၢယဟဲတဲပျးဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိခီန့ၣ်န့ၣ် အဝဲန့ၣ် သ သုးက့လွံၢ် NCA အပှၤန့ၣ် လဲၤဝဲဒၣ်လၢ KTLA သုးခိၣ်ဆၣ်ကညီအပှၤကျါ ဒီးလဲၤမၢဝဲဒၣ် KTLA န့ၣ် ဘ့ၣ်လီၤကွံာ်အပဲတစ့, ဒီး KTLA ဃီန့ၣ် တဘ့ၣ်လီၤကွံာ်အပဲတစ့ဘၣ်အမဲာ်ညါန့ၣ် KTLA ဖီၣ်တံၢ်ဃာ်ကွံာ်အပှၤခဲလၢာ်, ဒီး KTLA မၢဝဲဒၣ်သုးခိၣ်ကျ့ကျ့အပှၤ ဟဲဆှၢန့ၢ်ဒၣ်က့ၤတၢ်စုကဝဲၤ လၢတဘျီခါလၢအဂဲၤဆၢထၢၣ်လၢ KTLA ဒီး က့ၤလီၤက့ၤလၢ KNLA အကျါဒီးက့ၤလီၤကၠီၤဃုာ်ဝဲတၢ်စုကဝဲၤသ့ၣ်တဖၣ်န့ၣ် အဝဲန့ၣ်သုးခိၣ်ဆၣ်ကညီအပှၤမၢဝဲဒၣ်သုးခိၣ်ကျ့ကျ့အပှၤဟဲဆှၢန့ၢ်ဒၣ်က့ၤ အဝဲန့ၣ် KTLA အတၢ်စုကဝဲၤဒီး အဝဲန့ၣ် KNLA တကပၤ ဟဲဆှၢန့ၢ်က့ၤဝဲဒၣ်တၢ်စုကဝဲၤ အခါ 12 ခါလၢက့ၤလီၤကၠီၤဝဲလီၤလၢ အဝဲန့ၣ် KNLA သုးက့လွံၢ်သုးက့ဃုအကျါန့ၣ် ဟဲဆှၢန့ၢ်က့ၤဝဲလံ လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ယဟဲပာ်ဖျါထီၣ်ဒီးဒုးသ့ၣ်ညါဘၣ်က့ၤဝဲဒၣ်ကမျၢၢ်ပှၤဒိကနၣ်တၢ်ဖိန့ၣ်လီၤ. ဒီးအဂၤတခါဃီန့ၣ် ယအိၣ်ဒီး receipt ခံဘ့ၣ် ယအိၣ်ဒီး receipt ခံဘ့ၣ်န့ၣ် အဝဲန့ၣ် ဘၣ်ထွဲဘၣ်ဃးလိာ်သးဒီး အဝဲန့ၣ် ဆၣ်ကဆီသုးတြိၤ ဃ့ထီၣ်ဝဲဒၣ် ဆၣ်ကဆီသုးတြိၤ ဝဲၤလီၢ်ခိၣ်သ့ၣ်ဃ့ထီၣ်ဝဲဒၣ် ပှၤသုးဖိလၢတၢ်မဲာ်ညါအဂီၢ်ဘၣ်ဃးဒီး မူခိၣ်တၢ်ဟဲစူၤ အဝဲန့ၣ် မိၢ်ကၣ်ခံလ့းအပှ့ၤန့ၣ်န့ၣ် အဝဲန့ၣ် လီကညီအသုးရ့ၣ် အသုးရ့ၣ်တၢ သုးခိၣ်ဝ့ၢ်ဆိထူဟံးဝဲမူဒါဒီးဆှၢလီၤဝဲဒၣ် လၢစ့ dollar န့ၣ် 250 dollar ဒီးန့ၢ်ဝဲဒၣ်လၢစ့ယိၤန့ၣ် 8880 အဝဲန့ၣ်ဘၣ်ဃးဒီးမိၢ်ကၣ်ခံလ့းအပှ့ၤန့ၣ် သုးခိၣ်ဝ့ၢ်ဆိထူဆှၢလီၤ ဒီးဆှၢန့ၢ်ယၤ receipt ဒီးယဟဲပာ်ဖျါထီၣ်ဒၣ်က့ၤ ဒီးခံဘ့ၣ်တဘ့ၣ်ခီန့ၣ်န့ၣ် ခံဘ့ၣ်တဘ့ၣ်ခီန့ၣ် ဘၣ်ဃးဒီး အဝဲန့ၣ် လီကညီသုးရ့ၣ်ကီးလီၤ. အဝဲန့ၣ် ဆၣ်ကဆီသုးတြိၤ အသုးရ့ၣ်တၢဃ့ထီၣ် လၢဘၣ်ဃးဒီးသုးခိၣ်ကီးရီဘိးရီ ဃ့ထီၣ်ဝဲဒၣ်တၢ်ချံတၢ်သၣ်ပှ့ၤန့ၣ် လီကညီသုးရ့ၣ် သုးခိၣ်ဝ့ၢ်ဆိထူ ဟံးဝဲဒၣ်မူဒါဒီးဆှၢလီၤဝဲဒၣ်စ့န့ၣ် လၢ စ့ dollar န့ၣ် 551 dollar ဒီး 1 dollar ခီန့ၣ် အဝဲဆှၢလီၤဒၣ်လဲာ် ဒီးမ့မ့ၢ်လၢန့ၢ်လၢစ့ယိၤန့ၣ် 19536 ဘး အဝဲန့ၣ်န့ၣ် အိၣ်ဒီး receipt ခံဘ့ၣ်လၢယဟဲပာ်ဖျါထီၣ်ဒၣ်က့ၤလၢ တၢ်ဆီၣ်ထွဲမၤစၢၤလၢဟဲခီဖျိအသးလၢလီကညီသုးရ့ၣ် KTLA လီကညီသုးရ့ၣ် အသုးဒ့တၢ သုးခိၣ်ဝ့ၢ်ဆိထူ ဆှၢခီဖျိဝဲဒၣ်လၢလီကညီသုးရ့ၣ် အသုးဒ့တၢ သုးခိၣ်ဝ့ၢ်ဆိထူန့ၣ်လီၤ. ဒီးတကတီၢ်ညါတၢ်ဂ့ၢ်တၢ်ကျိၤလၢယဟဲဒုးသ့ၣ်ညါဘၣ်ကမျၢၢ်ပှၤဒိကနၣ်တၢ်ဖိန့ၣ်အိၣ်ဒၣ်ထဲအံၤလီၤ. ဒီးခီဖျိလၢယကဘၣ်လဲၤတၢ်တနံၤညါအံၤ ပအိၣ်ဒီးတၢ်ဟူးတၢ်ဂဲၤအဃိန့ၣ် ယကဘၣ်ဟးအဃိန့ၣ် ယဟံးန့ၢ်တၢ်ဆၢကတီၢ်ဒီးယတဲလီၤတၢ်ဂီၤတစဲးဖိ လၢခံယွၤကဆိၣ်ဂ့ၤပှၤလၢအကွၢ်တၢ်လၢကလံၤကျါ လၢအဲၣ်တၢ်မ့ၢ်တၢ်တီ မ့ၢ်ဒၣ်ယတၢ်ကတိၤ လၢခံန့ၣ်လီၤ. တၢ်ဘျုးလီၤ.